ကိးလၢဂ့ၤကိးဂၤဒဲးနီၤ, ယဲယမံၤမ့ၢ် Angelina နီၤ, ယအိၣ်လၢ Denver, Colorado နီၤ. အဝဲတဂီၤညါအံၤ ကဲဝဲဒၣ် Sunday နီၤ, ကဲဝဲဒၣ် Sunday ဘျီန့ၣ် ယအိၣ်ဘှံးနီၤ, ယအိၣ်ဘှံးဒီး ကိးမုၢ်နံၤကိးမုၢ်နံၤဒဲးန့ၣ် ယတချုးဘၣ်နီၤ, ယ busy ဒိၣ်မးနီၤ, ယဘၣ်မၤလၢ ပှၤသဝီပူၤလၢ community ယမၤစၢၤဟံၣ်ဖိဃီဖိနီၤ, ဒီးယတချုးစ့ၢ်ကီးဘၣ် ယအိၣ်ဒီးယဖိဆံးဒံဆံးနီၤ. အဃိန့ၣ် တနံၤညါအံၤ တၢ်ဆၢကတီၢ်လၢယဂီၢ်အိၣ်ဝဲတစဲးဖိဖဲဂီၤခီနီၤ, တချုးလၢယလဲၤလၢယသကိးအမၤ party နီၤ, အဝဲသ့ၣ်ပှ့ၤဟံၣ်ပှ့ၤဃီဘျီဒီးအပျီဘျီန့ၣ် အဝဲမၤ party တနံၤညါအံၤအဃိန့ၣ် ယကတဲလီၤတၢ်တစဲးဖိနီၤ. ယတၢ်တဲ ယအဲၣ်ဒိးတဲလီၤတၢ်ဒီးအဂ့ၢ်ခိၣ်ထီၣ်တဘ့ၣ်ဝဲဒၣ်လၢ ယအဲၣ်ဒိး အဝဲ appreciation စံးဘျုးစံးဖှိၣ်က့ၤပှၤတဂၤနီၤ, အဝဲဒၣ်လၢအမၤတၢ်လၢပှၤ ပပှၤကလုာ်ကျါနီၤ, အမၤလၢသးစၢ်ကျါ, မၤလၢပှၤသးပှၢ်ဖိဒံဖိသၣ်ကျါ, အဝဲမ့ၢ်ပှၤတဂၤလၢဟ့ၣ်လီၤအသးလၢ ပှၤကလုာ်အဂီၢ်လၢထံကီၢ်ဒီးပှၤကလုာ်အဂီၢ်ဂ့ၤဒိၣ်မးနီၤ. အဝဲကဲဝဲဒၣ်မတၤတဂၤလဲၣ်န့ၣ်နီၤ, ယအဲၣ်ဒိးတဲသုနီၤ, အဝဲ အမံၤလၢလါမ့ၤဖီစိနီၤ, ဒ့မုၣ်လါမ့ၤဖီစိနီၤ, အဝဲအိၣ်လၢ South Dakota နီၤ, အဝဲမ့ၢ်မိၢ်သးစၢ်တဂၤ, အဝဲမ့ၢ်ပိာ်မုၣ်တဂၤတၢတဂၤလၢအဝဲဟ့ၣ်လီၤသးလၢအ community လၢအပှၤကလုာ်အဂီၢ် လၢကီၢ်ပူၤကီၢ်ချၢခဲလၢာ်နီၤ. အဃိန့ၣ် လၢပှၤခဲလၢာ်ခၢၣ်စး လၢပှၤကညီခဲလၢာ် ကမျၢၢ်ခဲလၢာ်ခၢၣ်စးနီၤ, ယစံးဘျုးဘၣ်နၤဒိၣ်မးလၢနမၤတၢ်ဂ့ၤဒိၣ်မးလီၤနီၤ, ဒ့မုၣ်နီၤ. အဃိန့ၣ် နီၢ်စံးဘျုးဘၣ်နၤဒိၣ်မးနီၤ, ဘၣ်မနုၤဒ်အဃိလဲၣ် နကဲမိၢ်သးစၢ်တဂၤလၢ ဂုာ်ကျဲးစၢးဒၣ်လၢနပှၤကလုာ်အဂီၢ်, နဂုာ်ကျဲးစၢးဒၣ်လၢန community အဂီၢ် လၢဖိဒံဖိသၣ်သးစၢ် ဒီးသးပှၢ်လၢတၢ်ဖျၢၣ်ထူ လၢတၢ်လိာ်ကွဲဖျၢၣ်ထူ တၢ်လိာ်ကွဲ တၢ်သူၣ်ဝံၣ်သးဆၢ လၢတၢ်ဂဲၤ model မ့ၢ်ဂ့ၤ တၢ်ခဲလၢာ်လၢနမၤသ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤဒိၣ်မးနီၤ. အဃိန့ၣ် ယဟ့ၣ်နၤတၢ်လၤတၢ်ကပီၤလၢနမၤစၢၤနပှၤကလုာ်, ဒီးနမၤစၢၤဖိဒံဖိသၣ်ဒီးနမၤစၢၤ အဝဲ တၢ်သူၣ်ဝံၣ်သးဆၢလၢဖိသၣ်သ့ၣ်တဖၣ်လၢနအိးထီၣ်တနံၣ်တဘျီလၢနကွဲမုာ်သ့ၣ်တဖၣ်နီၤ. အဃိန့ၣ် ယစံးဘျုးမးဒိၣ်မးလီၤ. အဝဲနမ့ၢ်မိၢ်သးစၢ်တဂၤလၢ အဝဲကဲဒိဂ့ၤတဲာ်ဘၣ်လၢပခဲလၢာ်အကျါလီၤနီၤ. ဘၣ်မနုၤဒ်အဃိလဲၣ် ယမ့ၢ်ကွၢ်န့ၣ် ပအိၣ်လၢ United States အဘ့ၣ် 50 နီၤ, လၢကီၢ်စဲၣ်ဒီဒူၣ်ညါနီၤ, ပှၤကဟူး ပှၤကသူၣ် ဆူၣ်သးဆူၣ်ယၤနီၤနၤန့ၣ် ပတထံၣ်ဘၣ်နီၤ, အိၣ်ဒၣ်နၤတဂၤလီၤနီၤ. အဃိန့ၣ် ယစံးဘျုးနၤလၢပှၤခဲလၢာ်ကျါ ဘၣ်မနုၤလဲၣ်, ပပှၤကညီန့ၣ် အါဒၣ်တက့ၢ်လၢကစံးဘျုးလိာ်သး ကစံးထီၣ်ပတြၢၤလိာ်သး ကတဲဂ့ၤလိာ်သးန့ၣ် တအိၣ်ဘၣ်နီၤ, အိၣ်လၢဆီလီၤလိာ်သးလီၤနီၤ. အဝဲန့ၣ်နီၤ နကဲပှၤတဂၤလၢအမၤမုာ်သးမၤကလီ volunteer လၢတၢ်မၤလၢအခီလီလီလီၤနီၤ. အဃိန့ၣ်နီၤ ပှၤလၢကတဲဂ့ၤနၤန့ၣ် ယတထံၣ်နီတဂၤဒံးဘၣ်နီၤ, ပှၤလၢကစံးထီၣ်ပတြၢၤနၤ လၢပှၤခဲလၢာ်အကျါန့ၣ် ယတထံၣ်နီတဂၤဒံးဘၣ်. အဃိန့ၣ် နီၢ်နီၢ်ကစံးထီၣ်ပတြၢၤနၤ ကစံးဘျုးစံးဖှိၣ်နၤလၢနမၤတၢ်ဂ့ၤသ့ၣ်တဖၣ် ဘၣ်မနုၤဒ်အဃိလဲၣ် future next generation လၢဖိသၣ်ဂီၢ်သ့ၣ်တဖၣ်န့ၣ် အဂ့ၤဒိၣ်မး နတၢ်မၤဝဲန့ၣ်နီၤ. ဘၣ်မနုၤဒ်အဃိလဲၣ် လၢမုၢ်နၤခီန့ၣ် ယဆိကမိၣ်န့ၣ် ယမံတန့ၢ်ဘၣ်, ယဆိကမိၣ်နၤနီၤ. ဘၣ်မနုၤလၢ ယကစၢ်ဟံၣ်ဖိဃီဖိအိၣ်နာ်က့ ယဆိကမိၣ်နၤအီၤ နကဲမိၢ်သးစၢ်တဂၤလၢ အဒိဂ့ၤတဲာ်ဘၣ်ဒိၣ်မးလၢပဝဲပှၤကညီသ့ၣ်တဖၣ်အဂီၢ်. ဘၣ်မနုၤဒ်အဃိလဲၣ် နဂုာ်ကျဲးစၢးနီၤ, နဟ့ၣ်တၢ်ဆၢကတီၢ် နက့ၤမၤစၢၤဖိဒံဖိသၣ်နီၤ လၢန့ၣ်ပကွၢ်မုာ်ဒိၣ်မး ပကွၢ်ဂ့ၤဒိၣ်မးနီၤ. မ့ၢ်ဘၣ်ခံထံၣ်တထံၣ်နီၤ တနံၣ်တဘျီနအိးထီၣ်ဘၣ်ဃးလၢဖျၢၣ်ထူမ့ၢ်ဂ့ၤ တၢ်သူၣ်ဝံၣ်သးဆၢမ့ၢ်ဂ့ၤ ပှၤယွ့ model မ့ၢ်ဂ့ၤနီၤ အဝဲန့ၣ်ပသူၣ်ခုသးခုဒိၣ်မး. ဘၣ်မနုၤလဲၣ် ပဟဲလၢပှၤထံပှၤကီၢ်နီၤ ပအဲၣ်ဒိးလၢပပှၤကလုာ်န့ၣ်ထီၣ်ဖီ ပအဲၣ်ဒိးလၢပှၤကလုာ်ဂၤဃၣ်ဃၢၤန့ၣ် ကွၢ်လိက့ၤပှၤနီၤ. ပအိၣ်ဒီးပတၢ်ကရၢ ပတၢ် အဝဲပတၢ်ဆဲးတၢ်လၤသ့ၣ်တဖၣ် ပကဘၣ်ပာ်ဖျါအလီၢ်အိၣ်သပှၢ်ကတၢၢ်လၢနမၤလၢန့ၣ် အဂ့ၤခဲလၢာ်လီၤနီၤ. အဃိန့ၣ် ယစံးဘျုးဒိၣ်မးနီၤ. အဝဲဘၣ်မနုၤဒ်အဃိလဲၣ် ခါဆူညါန့ၣ် သုတဟ့ၣ်စၢ်လီၤနဂံၢ်နဘါတဂ့ၤ. အဝဲ ပပှၤကညီပပှၤကလုာ်သ့ၣ်တဖၣ်န့ၣ် အါတက့ၢ်လၢတဲဆံးပှၤသူၣ်ပှၤသး အဝဲမၤလီၤပှၤသူၣ်ပှၤသ့ ဘၣ်ဆၣ်သနာ်က့ တဘၣ်သးဆံးတဂ့ၤနီၤ. ပှၤတဲတကၠိၢ်န့ၣ် အတအီၣ်မ့ၤဘၣ် အီၣ်ပှၤအ့ၣ်နီၤ. အဃိန့ၣ် ပှၤလၢအတဲနၤသ့ၣ်တဖၣ်န့ၣ် နးလီၤ. အဃိန့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ် အတၢ်ဆိကမိၣ်တထီၣ်ဘၣ်အဃိန့ၣ် အဝဲတဲနၤလီၤ. တဘၣ်ပာ်တၢ်နီတမံၤတဂ့ၤနီၤ. ယအဲၣ်ဒိးတဲနၤန့ၣ် နတၢ်မၤအိၣ်န့ၣ် နစဲးမၤနီၤ. နီၢ်နီၢ်န့ၣ် ဒ်သိးနၤန့ၣ် အဝဲပကဘၣ်ဟ့ၣ်နၤ novel စုမး နကဲပှၤတဂၤလၢအစးထီၣ်တၢ်ဆိ အမၤစၢၤတၢ်လၢပှၤသဝီပူၤနီၤ အကိးဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ် အဃိန့ၣ် ယစံးဘျုးဒိၣ်မးနီၤ. နကဲဒိဂ့ၤတဲာ်ဘၣ်နီၤ. မ့မ့ၢ်ပှၤပမၤတကဲဘၣ်နီၤ နလဲၤလၢတၢ်ကိၢ်ကျါ နမဲာ်သၣ်ထီၣ်သူဒီဘ့ၣ်နီၤ နဂုာ်ကျဲးစၢးနီၤ နသးစၢ်နယၤဒံးနီၤ. ဘၣ်ဆၣ်သနာ်က့ နမဲာ်သၣ်နကွၢ် နဟးလၢတၢ်ကိၢ်ကျါနီၤ လီၤသးကညီၤထဲလဲၣ်နီၤ. အက့ၤလီၤလၢယိၤကီၢ် နသုကွၢ်ဒ် အသူၣ်ခုသးခုသူၣ်ဖှံသးညီနီၤ က့ၤမၤစၢၤဖိသၣ်နီၤ. အကစၢ်ဒၣ်ဝဲနီၤ မ့ၢ်ဘၣ်တူၢ်တၢ်ဖှီၣ်တၢ်နး မ့ၢ်ဘၣ်လဲၤခီဖျိတၢ်လၢကလုာ်ကလုာ် ဘၣ်ဆၣ်သနာ်က့ ဟ့ၣ်လီၤအသးလၢအပှၤသဝီပူၤ အပှၤကညီ အပှၤကလုာ်လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ လီၤကွၢ်လိထဲလဲၣ်နီၤ. ပဘၣ်မၤစၢၤအီၤ ပဘၣ် support ပဘၣ်နီၤ ပဘၣ်ဂုာ်ကျဲးစၢး မၤသကိးတၢ်ဒီးအီၤ ပဘၣ်ဟ့ၣ်ဂံၢ်ဟ့ၣ်ဘါနီၤ. ပှၤတနီၤနီၤအိၣ်ဝဲဒၣ် ပှၤအါဂၤလၢတနီၤကျါ အဝဲသ့ၣ်န့ၣ် ဟ့ၣ်လီၤစၢ်ပှၤဂံၢ်ပှၤဘါတဲဆူးတဲဆါ ပှၤတကၠိၢ်န့ၣ် ဆိကမိၣ်ကွၢ်မ့ၢ်ထံနီၤ သုတအီၣ်ပှၤအ့ၣ်ဘၣ် သုအီၣ်မ့ၤလီၤနီၤ. ပှၤကညီတဂၤ ပပှၤကလုာ်ပှၤကညီမ့ၢ်ထီၣ်ဖီဒီး ပဘၣ်မၤစၢၤအီၤ ပဘၣ်ဒုးထီၣ်ဖီဝဲသ့ၣ်နီၤ ပတဘၣ်ထုးလီၤအီၤဘၣ်နီၤ. အဝဲနီၤ ကလုာ်ဂၤဃၣ်ဃၢၤနီၤ မ့မ့ၢ်အိၣ်ယၤသိး ပဒ့မုၣ်အဝဲ လါမ့ၤဖီစိတဂၤနီၤ အဝဲသ့ၣ်န့ၣ် သူၣ်ခုသးခုထဲလဲၣ်နီၤ မၤစၢၤဝဲဒၣ်လၢပှၤသဝီပူၤ ကဲကျီၤထံတၢ်နီၤ အတဲကျီၤဘၣ်ဒီဒူၣ်နီၤ. အမ့မ့ၢ်ပှၤတဂၤလၢတကိးကီစၣ်ပၠီၤကိးဝဲဒၣ် ပှၤတဂၤလၢကွၢ်လီၤအကစၢ်သးနီၤ တမၤစၢၤသုဘၣ်နီၤ. ဘျီဒ်န့ၣ် ခံထံၣ်တထံၣ်နီၤ မ့မ့ၢ်ပှၤတဂၤလၢအဲၣ်လီၤအသးကဂုာ်ကျဲးစၢး, အအံၤ က့ၤလီၤနာ်က့ အတဲဝဲလၢအ vacation တမ့ၢ် vacation ဘၣ်, တၢ်မၤစၢၤဝဲဒၣ်အပှၤကလုာ်နီၢ်ကီၢ်လီၤနီၤ, အက့ၤလီၤနီၤ, အဟံၣ်ဖိဃီဖိဒၣ်လဲာ်တက့ၤလီၤနီတဂၤဘၣ်, အဖိလံၤဒၣ်ဝဲ, အဝဲဟ့ၣ်တၢ်ဆၢကတီၢ်လၢအဖိလံၤကဟး vacation နီၤ, တချုးဘၣ်နီၤ, နသုဆိကမိၣ်လၢပှၤက့ၤယိၤကီၢ်န့ၣ် အဝဲပှၤကျိၣ်အိၣ်စ့အိၣ်မးပှၤက့ၤ no, တၢ်လၢယိၤကီၢ်န့ၣ် ပှၤကျိၣ်အိၣ်စ့အိၣ်, ပှၤကျိၣ်တအိၣ်စ့တအိၣ်ဘၣ် ပှၤက့ၤလီၤလီၤ, တၢ်ယိၤကီၢ်န့ၣ် တၢ်ပှ့ၤဘၣ်ကတၢၢ်လီၤ, နက့ၤပှ့ၤအီၣ်ကွၢ်တၢ်ဒ်န့ၣ် နက့ၤကၠီ dollar တပီၢ်နီၤ အီၣ်ဘၣ်ဖးယံာ် တၢ်လၢပှၤကျိၣ်အိၣ်စ့အိၣ်န့ၣ် ပှၤကဟးလၢအဝဲ Europe နီၤ, ပကလဲၤလၢထံဂၤကီၢ်ဂၤလၢအပှ့ၤဒိၣ် ပှၤသူလၢ dollar လီၤနီၤ, နက့ၤသူလၢယိၤစ့နီၤ, နက့ၤကၠီတပီၢ်န့ၣ်လၢန့ၣ် 33 မၢဘျဲၣ်, နဆိကမိၣ်ဝဲဒ် အဝဲအကစၢ်က့ၤလီၤဟးအီၣ်မ့ၤလၢပှၤဟံၣ်လီၤနီၤ, တလဲၤအီၣ်ဒၣ်လၢမံၤဒိၣ်သၣ်ထီတၢ်လီၢ်တၢ်လၤ လၢအဝဲဆဲးလၤမံၤဟူသၣ်ဖျါဘၣ်နီၤ, သုဆိကမိၣ်ဝဲထံနီၤ, သုကတဲန့ၣ် သုဆိကမိၣ်နီၤ, ပှၤတဂၤလၢမၤလၢသုပှၤကလုာ်အဂီၢ် သုကဘၣ်ကၠီတကဖီထီၣ်, သုကဘၣ်ဟ့ၣ်ဂံၢ်ဟ့ၣ်ဘါအီၤနီၤ, အဝဲနီၤ အကစၢ် သးခုဒိၣ်မးနီၤ, ယမံတန့ၢ်ဘၣ်ဒီနၤ ယဆိကမိၣ်အဂ့ၢ်နီၤ, ယကစၢ်ဝါမးကိးယၤ, ယတဆိကမိၣ်ဘၣ်နီၤ, ဟံၣ်ဖိဃီဖိကိးယၤ ယဆိကမိၣ်လၢအဝဲဒ်မုၢ်လါမ့ၤဖီစိတဂၤ, အဝဲတၢ်ဂုာ်ကျဲးစၢးလၢပှၤကလုာ်အဂီၢ်ထဲလဲၣ်နီၤ, ပကဘၣ်ဂုာ်ကျဲးစၢးဒီးဆိကမိၣ်ထံအီၤနီၤ, ပှၤတဂၤလၢအဝဲဟ့ၣ်လီၤသးလၢပှၤကလုာ်အဂီၢ်နီၤ, လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ပကဘၣ်မၤစၢၤ ပကဘၣ်တိစၢၤမၤစၢၤ ပကဘၣ်ဂုာ်ကျဲးစၢး အဝဲကွၢ်လိအီၤနီၤ, အဝဲမ့ၢ်ပှၤတဂၤလၢစံးပျၢ်လၢအဝဲဒိဂ့ၤတဲာ်ဘၣ်လၢ အဝဲအိးထီၣ်န့ၢ်ဖိသၣ် တၢ်သူၣ်ဝံၣ်သးဆၢမ့ၢ်ဂ့ၤ ဖျၢၣ်ထူမ့ၢ်ဂ့ၤ, ဒီး အဝဲဘၣ်ဃးလၢ model မ့ၢ်ဂ့ၤနီၤ, အဝဲဂုာ်ကျဲးစၢး အိးထီၣ်န့ၢ်ပှၤ မၤန့ၢ်ပှၤ အဃိထီၣ်ကျဲနီၤ, အဝဲမ့မ့ၢ်ဘၣ်ဆၣ်သနာ်က့ ပှၤတဂၤလၢ အတလၢတပှဲၤလၢအဟံၣ်ဖိဃီဖိမ့ၢ် အဝဲဂုာ်ကျဲးစၢးဝဲဒၣ်နီၤ, ဘၣ်မနုၤလၢအဟံၣ်ဖိဃီဖိဒၣ်ဒီး အဖိလံၤဒၣ်ဝဲ အိၣ်ဒၣ်အဖိလံၤဒီဒူၣ် ပာ်တ့ၢ်အဖိလံၤဒီး အဝဲလဲၤဝဲ အဝဲမၤစၢၤဝဲနီၤ, အဃိန့ၣ် ပကြၢးကွၢ်လိ ပကဘၣ်ဟ့ၣ်ဂံၢ်ဘါ ယစံးဘျုးဘၣ်ဒိၣ်မးဒီးလၢအဝဲမၤစၢၤပှၤလၢ အဝဲ ပပှၤကလုာ်ဒီတကလုာ်အဂီၢ်နီၤ, အဝဲမၤစၢၤဘၣ်နီၤ, ပကဘၣ်ထံၣ်လၢအဂ့ၤတကပၤ ပတဘၣ်ထံၣ်တၢ်လၢတၢ်တဂ့ၤတကပၤဘၣ်, ပှၤလၢထံၣ်တၢ်လၢတၢ်တဂ့ၤတကပၤန့ၣ် ဆိကမိၣ်တကအီၣ်ပှၤအံၤလီၤ တအီၣ်မ့ၤဘၣ်, သုမ့ၢ်အီၣ်မ့ၤဒီး သုကဘၣ်ထံၣ်တၢ်လၢအဂ့ၤတကပၤနီၤ, ယအဲၣ်ဒိးတဲယၤလဲၣ် အဝဲ သုကွၢ်တလီၤတၢ်, တၢ်လၢပှၤကွၢ်တလီၤတၢ်န့ၣ် နကဘၣ်သ့န့ၢ်ပှၤညီသး, နကွၢ်တလီၤ နတသ့န့ၢ်ပှၤညီ ပှၤသ့န့ၣ် နဘၣ်သးခုသး, ပှၤကမၤစၢၤန့ၢ်ပှၤကလုာ် နသးတခု, မ့ၢ်ဧါ, အဃိန့ၣ် ယအဲၣ်ဒိးတဲန့ၣ် သုမ့ၢ်ဘၣ်သးတဲန့ၣ် ဟဲတဲလၢယၤ, သုမ့ၢ်ဘၣ်သး comment န့ၣ် ဟဲ comment နီၤ, အဝဲ ယက comment ကဒါက့ၤသု ယကတဲပၠးက့ၤသုနီၤ, ဘၣ်မနုၤဒ်အဃိလဲၣ် ဒ့မုၢ်လါမ့ၤဖီစိမၤတၢ်ဖးဂ့ၤညါနီၤ, အဝဲန့ၣ်ဟ့ၣ်လီၤအသးလၢပှၤကလုာ်အဂီၢ်နီၤ, ယအဲၣ်ဒိးတဲနၤန့ၣ် ယစံးဘျုးဘၣ်အဒိၣ်မး, နီၢ်နီၢ်န့ၣ် ပဘၣ်ဟ့ၣ်အီၤ Nobel ဆုမးနီၤ, ပကဘၣ်ဟ့ၣ်အီၤ Nobel ဆုတနံၣ်တဘျီ ပကဘၣ်မၤလၤကပီၤ, ပကဘၣ်ပှ့ၤနီၣ်တၢ်တမံၤမံၤ, ပကဘၣ် appreciation နီၤ, ပကဘၣ်စံးဘျုးစံးဖှိၣ်က့ၤအီၤ, အဝဲမၤတၢ်ဂ့ၤဒိၣ်မးနီၤ, အဝဲက့ၤလီၤသူၣ်ဖှံသးညီ, ကဘၣ်က့ၤဒီးကဘီယူၤပူၤ, နသုဆိကမိၣ်က့ၤလီၤလၢ Indian Airline အဝဲန့ၣ် ကဘၣ်တၢ်နၢအုၣ်နၢပူၤ ကဘၣ်ဆ့ၣ်နီၤ ကဘၣ်မူၤ ကဘၣ်လဲၤ ယဲအံၤမၤတကဲဘၣ် ပှၤမၤတကဲဘၣ်နီၤ, နငါမၤယါသ့ၣ်ပှၤမၤတကဲဘၣ်နီၤ, အဝဲက့ၤခီလီၤလီၤ တအီၣ်ကျိၣ်အီၣ်စ့ဘၣ်နီၤ, နသုဟ့ၣ်လီၤတိၢ်မၤဘူၣ်ဖိ 10 20 သုတဲလၢပှၤအီၣ်ကျိၣ်အီၣ်စ့, တိၢ်မၤဘူၣ်န့ၣ် ယဲယက့ၤမၤစၢၤဘူးတၢ်နီၤ, တိၢ်မၤဘူၣ်တမၢနက့ၤလဲၤလဲၣ်န့ၣ် ဖိသၣ်ဂၤ 10 မးတန့ၢ်ဘၣ်, အဃိန့ၣ် ဖိသၣ်တဂၤန့ၣ် ဘၣ်ပှ့ၤတၢ်ထဲလဲၣ် 100 ထဲထဲလဲၣ်, ပကဘၣ်ကွဲးလီၤ ပကဘၣ်မၤခဲလၢာ်ကၠီပျီနီၤ, သုကျိၣ်သုစ့န့ၣ်ပှၤတအီၣ်ဘၣ်နီၤ, အဃိန့ၣ် ဆိကမိၣ်ကမၣ်တၢ်တဂ့ၤ, ဂုာ်ကျဲးစၢးထံၣ်တၢ်လၢအကပီၤတပၤ, ဂုာ်ကျဲးစၢးထံၣ်တၢ်လၢအဂ့ၤတကပၤ, ပကမၤသကိးတၢ် ပကထီးဖှိၣ်လိာ်သး ပကတဲတၢ်လၢအဂ့ၤလၢလဲၤထီၣ်လဲၤထီနီၤ, ဘၣ်မနုၤအဃိလဲၣ် ပဃုပှၤကညီယၤသိး ပဒ့မုၢ်လါမ့ၤဖီစိတဘၣ်ဘၣ်နီၤ, အဃိန့ၣ် အဝဲဂုာ်ကျဲးစၢး ဟ့ၣ်လီၤအသးလၢပှၤကလုာ်အဂီၢ်ခံကပၤလၢာ်နီၤ, အဃိန့ၣ် ယစံးဘျုးဘၣ်ဒိၣ်မးနီၤ, မ်ကစၢ်ယွၤကဆိၣ်ဂ့ၤနၤ ဒ့မုၢ် လၢနတၢ်လဲၤတၢ်က့ၤပူၤ နတၢ်ဖံးတၢ်မၤပူၤနီၤ, အိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ, အဃိန့ၣ် ပှၤကိးဂၤဒဲးလၢအကွၢ်ယတၢ်သ့ၣ်တဖၣ် like ဒီး share နီၤ, ဘၣ်မနုၤအဃိလဲၣ် အဝဲကဲဒိဂ့ၤတဲာ်ဘၣ်လၢပပှၤကလုာ်အဂီၢ်ဒိၣ်ဘၣ်ဒ့မုၢ်တဂၤနီၤ, ပကတဲလဲၣ် အဝဲ ဟ့ၣ်လီၤအသးတပှၢ်တၢၢ်တုၤလီၤတီၤလီၤနီၤ, အဃိန့ၣ် ယစံးဘျုးဘၣ်ဒိၣ်မး, မ်ကစၢ်ယွၤကဆိၣ်ဂ့ၤနၤနီၤ, ဒီးနဟံၣ်ဖိဃီဖိ နက့ၤလီၤနဟဲက့ၤထီၣ်န့ၣ် ကတုၤဒၣ်ဝဲဂ့ၤဂ့ၤဘၣ်ဘၣ်နီၤ, လၢနတၢ်လဲၤပူၤ နကအိၣ်ဆူၣ်အိၣ်ချ့မၤနၢၤအီၣ်ကဲပူၤဒုၣ်ပူၤဒါ, မ်ကစၢ်ယွၤကဆိၣ်ဂ့ၤနၤ တၢ်ဘျုးဒိၣ်မး ဒ့မုၢ် လၢပှၤခဲလၢာ်ကျါနီၤ, နီၢ်အထံလံနၤ စံးဘျုးနၤနီၤ, တၢ်ဘျုး bye bye.